วัสดีครับ ဂီၤနံၤဟါတဂ့ၤ FC လီၤအဲၣ်ဒိးပရံသးဒိၣ်တၢ်ဂ့ၢ်ကဝီၤကဝီၤနီၤ, ကဲတနံၤညါယကဟဲပျးနဲၣ်ပျးဝဲတမုၢ်တကိးတၢ်တမံၤနီၤ, ဘၣ်ဃးလၢတၢ်ဖီအီၣ်တံၢ်အီၣ်တၢ်နီၤ, အဝဲပှၤဖီတၢ်လၢနီၢ်ခိဒ့နီၤ, ယကဖီတၢ်လၢကလံၤကျါနီၤ, အဝဲလၢဆီခီၣ်တအိၣ်ဘၣ်, ဘၣ်ဘၣ်သ့ၣ်ယကဖီလၢစုလိၤဘၣ် မ့ၢ်ယကထိၣ်လီၤစဲးအခဲကိးနီၤ, ယကဖီတၢ်လၢကလံၤကျါနီၤ, တမုၢ်တကိးနီၤ လၢဆီခီၣ်တအိၣ်နီၤ, မ့ၢ်ယကဖီကလဲၣ်မၤသးကလဲၣ် ကဲ, အိၣ်ခိးကွၢ်ယကလဲၤပှဲၤန့ၢ်ဆီဒံၣ်ဝံၤမးနီၤ, ယကဖီဂုာ်တမုၢ်တကိး, ကၠီဂုာ်တမုၢ်တကိးဆီဒံၣ်နီၤ, မ့ၢ်ကန့ၣ်, အိၣ်ခိးကွၢ်လၢယကဖီကလဲၣ် ကမၤကတ့ကလဲၣ် တမုၢ်တကိးအိၣ်ခိးကွၢ်ဒီးနီၤ. သရၣ်မုၣ်, ဆီဒံၣ်တဖျၢၣ်စးလဲၣ်. ဖျၢၣ်ယဲၢ်ဘး, မၤဖျၢၣ်, တဖျၢၣ်လီၤ, တဖျၢၣ်လီၤ, ကဖီဂုာ်ဝဲတမုၢ်တကိးလၢကီၢ်ချၢဒံး, နဝၤ, ဟဲကၠီၤလၢဆူဆ့ကၤတပူၤဒီးတၢ်တဖျၢၣ်လီၤ, ယဲၢ်ဘးမ့ၢ်ဧါ, မုၢ်တကိးကၤန့ၣ်ဧါ တဲဝဲ, မုၢ်သးထံၣ်ဒီးဖီ ဆီဒံၣ်လၢအဝဲ တပၢၤပူၤန့ၣ် ဖီလၢကလံၤကျါတဲဝဲ, ပှၤဆီဖီတၢ်ဒီးလၢဆီခီၣ်မ့ၢ်ဧါ, အန့ၣ်လၢဆီခီၣ်တဘၣ်ဘၣ် လၢသ့ၣ်ခံဂၤသ့ကလၢာ်န့ၣ်မး, နဝၤ, ထိၣ်ဒံၣ်ဘၣ်ဆီဒံၣ် အဝဲပှဲၤဖဲနအိၣ်ဒီးအထံဝဲဒီးယဲၢ် မ့ၢ်ဧါ, တၢ်တဲအါလီၤဝဲ နဃုနဂဲၤတကဲထီၣ်ဝဲ နတၢ်ပူၤလူၤလီၤန့ၣ်နီၤ, တၢ်ဘျုးနီၤ. ကဲ တမုၢ်တကိးသ့ၣ် ဟဲက့ၤတုၤလၢဒၢးလံနီၤ, ဘၣ်ဆၣ်ဒီးနီၤ, တနံၤညါအံၤဒီး တၢ်ဒိၣ်တၢ်ထီလၢဝဲလၢကဖီဂုာ်သုဝဲ, ကၠီဂုာ်သုဆီဒံၣ်ဖျၢၣ်နီၤ ဘၣ်ဆၣ်ယတမၤလၢဆီခီၣ်ဘၣ်နီၤ, လၢညါခါယဖီအါပၠးတမုၢ်တကိးတဘျီလၢညါ ဘၣ်သ့ၣ်သ့ၣ်ဒီးဝဲတမူဝဲဒ်သိးလၢအဝဲ FC ဟဲလၢအသီအကျါနီၤ, အမိၣ်သးထံၣ်ဝဲကဲတဲတဘၣ်ဘၣ်နီၤ, ဘၣ်ဆၣ်ဒီး ပှၤကိးတံာ်တာ်ညါန့ၣ် လၢဂၤကတိၤဒီး ပှၤကွၢ်ယၤ 50 60 ယီၤ အခိၣ်ဃိန့ၣ် ယဆိကမိၣ်ပှၤသီလၢာ်လၢာ်လီၤ တထံၣ်ဝဲနီတဘျီဒံးဘၣ်, ယကဖီအဝဲ ယကကၠီဂုာ်န့ၢ်သုလၢအဝဲ တပၢၤပူၤနီၤ, ယတမၤလၢဆီခီၣ်ဘၣ်ဝံၤဘျီန့ၣ် ဒီးပနဲနီၤ, ယကကၠီဒီးပနဲဃီလီၤနီၤ, ညီညီနီၤ, တမုၢ်တကိးမ့ၢ်လဲၤဘၣ်လၢပှၢ်ကျါကဒံကဒါဝဲ, လဲၤကၠီဒီးပနဲလၢသုခံဝၣ်ခံ နဖီသ့ခဲလၢာ်လီၤနီၤ ဒီးတပၢၤနီၤ, ကဲ, ကမၤသးကဲလီၤကဲ, မ့မ့ၢ်ယၤန့ၣ် ပကလဲၤကွၢ်ဘၣ်တကိးနီၤ. ကဲ တမုၢ်တကိးသ့ၣ် ပကလူအဆိသိစဲးဖိနီၤ. ဝံၤလၢကဲ ပမၤကဲမ့ၣ်အူသ့ၣ်နီၤ, မၤကဲမ့ၣ်အူသ့ၣ်တမုၢ်တကိး, ဘၣ်ဆၣ်ပှၤဖီတၢ်လၢစုလိၤဒုဒီး တအိၣ်နီတဂၤဒံးဝဲနီၤ, ယၤလီၤနီၤ, ယနဲၣ်ပျးတမုၢ်တကိးကဲ, အဝဲဒီးပနဲလီၤ, ကလံၤဟဲနၤဧၢ, ကလံၤဟဲ ကလံၤဟဲ. ကဲအီၤလံ ဘၣ်ညါနီၤ, ကဲ, တဘျီညါအဝဲပနဲဘိပှဲၤ ယဆိကမိၣ်ဒီး တၢ်ကီတၢ်ခဲတအိၣ်ဝဲန့ၣ် တပၢၤကျါဒီး ဘူးဖဲလဲၣ်လီၤ, ကွၢ်သိကလးနီၤ, ကဲ မ့ၢ်ယသိကလးမး ယကနဲၣ်ပျးတမုၢ်တကိးထံၣ်နီၤ. ပှၤတမုၢ်တကိးသ့ၣ် တပၢၤဘူးယၤကလးလံ, အိ ကလးသီၣ်မး ပီၣ်ပၢ်ပီၣ်ပၢ်, အိ တပၢ်တပၢ်, အိ ယကလူအဝဲ, ဖီလီၤဝဲနီၤ, ဘၣ်မၤကၠိကဲးဒီး ဝဲကပ့ၢ်ဖိ, အတပ့ၢ်ယဘၣ် ပှၤန့ၣ်နီၤ. မူကီၢ်နီၤ, အဝဲ ပှၤဖီဒၣ်တပနဲနီၤ, ဘၣ်ဘၣ်သ့ၣ်တမုၢ်တကိး, အဝဲပနဲသၢဘိန့ၣ် မ့တမ့ၢ်ဘၣ်တဲတဘျီနီၤ, မူကီၢ် တမ့ၢ်အကီကီခဲနီတမံၤဘၣ်, ကဲ, ဘၣ်ဆၣ်ဒီးအိၣ်ခိးကွၢ်လၢအမံခဲကိးနီၤ တမုၢ်တကိးနီၤ. မုၢ်တကိးသ့ၣ်ဧၢ ဘျီညါဒုး, မ့ၢ်လံ မ့ၢ်လံ, မ့ၢ်လံ မ့ၢ်လံ မုၢ်တကိးသ့ၣ်နီၤ, တၢ်လၢဆီဒံၣ်မ့ၢ်ဘၣ်ဒီးမ့ၣ်အူစဲးနာ်က့အမ့ၢ်လီၤ, ကလးပဲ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  ကဲ ဒိမ့ၢ်ဘိၣ်ယဲၢ်ဝဲ လၢပဲပဲပဲန့ၣ်, မ့ၢ်လံ မ့ၢ်လံ ခဲကိးကကိၣ်အူဝဲ, ကအူဝဲဒီး, ကဲ, တမူတကိးနီၤ, ကဲဝဲဒ်နီၤ. ကကွၢ်လၢလီၤခီပူၤဒံး, မကွၢ်လၢလီၤခီပူၤဒံး, တဝဲပကအီၣ်, ပကအီၣ် ပကအီၣ်, ကဲ, မ့မ့ၢ်ယအိၣ်ခိးကွၢ်လၢယအီၣ်ပၠးတမူတကိးနီၤ. ကဲ တမူတကိးဒ်ဘျီညါအံၤ ပကအီၣ်လီၤနီၤ, အဝဲအိၣ်ဝဲဆီဒံၣ်ကၠီၣ်နီၤ, အိၣ်ဝဲဒီးမ့ၤတလီခီဖိနီၤ, တၢ်တခါဒီးဒ့ၣ်ကၠီၣ်နီၤ, အဝဲဒီးပတတၢ်သူနီၤ ပတဲဒီး အဝဲဒီး ဟင်းချိုထီးနီၤ, ထံခီလီၤနီၤ, တမူတကိး ဟင်းချိုထီး ပကတဲနီၤ, ယကညါဒံး, ဘၣ်နီၤ လီၤဂာ်မ့ၢ်ကဝံၣ်မးနီၤ. ကဲ ပကမၤဒီး ဒ့ၣ်တၢ်သူစဲးဖိ, ပကအီၣ်လီၤဒီးပဆီဒံၣ်နီၤ, စးဝဲဒံး, သုကမူကီး, အဆီဒံၣ်ပအီၣ်ကိးဂၤဒဲးမး ပသ့ၣ်ညါမး, ပဖီတၢ်လၢတူၢ်လိာ်ဒီး, အတအိၣ်အခိၣ်ဃိန့ၣ် ပဟဲဖီပၠးတမူတကိးနီၤ, အီၣ်ပၠးသုစဲး ပတဲယါလဲၣ်, သူခံသူလၢ်တမူတကိး မ့ၢ်လဲၤဝဲလၢပှၢ်ပူၤဧါ, လဲၤထီၣ်အိၣ်လၢသ့ၣ်ခံကၢၢ်သးစံၣ်လီၤ, လဲၤထီၣ်ဝံၤဒီးတပှဲၤနီတဒူဒီး တပှဲၤန့ၣ်နီၤ, ဘူးဘူးဖိန့ၣ်နီၤ, ဒီးပနဲဖိဒီး ဒီးဆီဒံၣ်နီၤ အီၣ်သ့အီၤနီၤ, ထၢၣ်ဒီးမ့ၢ်ဒီးထၢၣ်ဖိ, ကၠီလၢသ့ၣ်ခံန့ၣ်, ကၠီသ့ကလဲာ်နီၤ, ဘၣ်ဆၣ်ဒီးအဝဲ, စံၣ်လီၤမ့ၢ်တကဲအီၤမး စံၣ်လီၤဖီတၢ်မ့ၢ်တကဲအီၤ, ကဲသးရၤလၢန့ၣ်ဝံၤလီၤဝံၤလၢထၢၣ်ပူၤန့ၣ်, လၢညါခါယဝံၤဒဲးန့ၣ်နီၤ, ဖီပၠးတမူတကိး, လၢကဖီပၠးတမူတကိး, ဖီဒ်ဂီၤန့ၣ် အိၣ်, ပာ်လီၤဒ်ဂီၤလၢတပာ်ခိၣ်န့ၣ် တၢ်အီၣ်တန့ၢ်ဘၣ် ပမၤဒ်လဲၣ် အဝဲခဲကီးယဖီပၠးတမူတကိးလၢခံဘၣ်လီၤ, ပှၤ, သံတၢ်လီၤ, တမူတကိးလၢ, မိၣ်သးအီၣ်မ့ၤ, အီၣ်နီၤဒ့ၣ် တၢ်သူနီၤဒ့ၣ်နီၤ, ပှၤခံစးလီၤ ဒ့ၣ်လၢခံစးလီၤ, မ့ၢ်ထါယုၢ် ပကတဲထံစးတသ့ဘၣ်မး, ပသ့ၣ်ညါကိးဂၤ ဆီဒံၣ်န့ၣ် ဝံၣ်မီၢ်န့ၣ်မး ဆီဒံၣ်တဖျၢၣ်ဘၣ်, မ့ၢ်ဝံၣ်ဖးဒိၣ်ဒုး ပကဖီဝဲဖျၢၣ်ထံန့ၣ်, တၢ်, ပဝံၣ်ဖဲ, အဖိရံဖိဒီး ပဖီမၤလၢဒုးတဖျၢၣ်လီၤ. ပှၤထံဆးတမူတကိးနီၤ, အဝဲဒုးဒ်သိးမူထူၣ်ခးတၢ်အီၣ်နီၤ, မၤတဘျုးကိးမုၢ်နံၤလီၤ, လဲၤဘံတဘျုးကိးမုၢ်နံၤလီၤ, ဒီးကဲဝဲဒၣ်အီၣ်ဝဲ, အရၢအရၢပှၤ ဖးသ့ၣ်ထံၣ်တဲဝဲ, ကဲစုလီၤမ့ၤ ကဲခီၣ်လီၤမ့ၤ, မ့ၢ်ကဲစုလီၤမ့ၤဒီး ယကနၣ်မးလၢကဲခီၣ်ဂၤဒီးလီၤမ့ၤ, ကဲခီၣ်လီၤမ့ၤဒီး မ့ၢ်မတၤသ့ၣ်ညါဘၣ်နီၤ, မ့ၢ်ကဲစုလီၤမ့ၤဒီး, အဝဲန့ၣ်ဒီး, ပနၢ်သ့မး, ကဲဂၤလၢကဲခီၣ်လီၤမ့ၤဂၤဒီး, တမ့ၢ်လီၢ်ကျဲလီၤဝဲ ယကနၣ်ပှၤသ့ၣ်ထံၣ်ပိၢ်တလၢနီၤ ပှၤပိၢ်ယါန့ၣ်, အိၣ်မ့ၢ်ဘူးဒီးယၤယၤဒ်ထိဝဲဒ်, ပှၤသ့ၣ်ထံၣ်န့ၣ်, တနံၤညါလီၤမၢ်ပှဲၤမ့ၢ်လဲၤဖဲန့ၣ်မး, ပှၤထံဆးတမူ, မၤသးဝံၣ်ဟဲ ဝံၣ်ဟဲ ဝံၣ်ဟဲနီၤ, အဟဲပၢ်ကဲကဲနီၤ, ဒ့ၣ်ထီကလီး, ဝံၣ်မး, ဘၣ်ဆၣ်ဒီး, တမူတကိးလၢတအီၣ်ဒ့ၣ်ဘၣ်ဒီး တမူတကိးလၢတအီၣ်ဆီဒံၣ်ဘၣ်ဒီး အဝဲ, လၢအသုဂီၢ်ဒ့ၣ်ဒီးတဝံၣ်အီၤမးနီၤ, ပှဲၤဒုးပအီၣ်ဒ့ၣ် ပအီၣ်ဆီဒံၣ်နီၤ, တဲပှၤကညီဝံၤယၤ အီၣ်ကတၢ်ကိးမံၤ, အီၣ်တၢ်ဘူၣ်ကိးမံၤ, တၢ်မတၤ, တၢ်လၢတလီၤအီၣ်ဒီးပတအီၣ်ယဲနီၤ ပအီၣ်လၢ, ပအီၣ်ဝံၣ်အီၣ်ဝံၣ်လီၤနီၤ, အီၣ်မ့ၢ်တဂၤ, ဒီးအိၣ်တဂၤဘၣ်အီၣ်တဂၤ, မ့ၢ်, မ့ၢ်အိၣ်လၢဒီတဂၤဘၣ်ဒီးအီၣ်ကဝံၣ်နီၤအံၤဒံး န့ၣ်နီၤ, ပှၤ, မၤမီၢ်လီၤ, ပှၤတဲဒၣ်တမူကီးဘၣ်ဒီး ဖးယံာ်တခီန့ၣ်, တနၤ, အမ့ၢ်လၢပတဲအါနာ်က့ ပ့ၢ်ဝဲအဝဲ ထီဒုယံၤဒီး ပသ့ၣ်ညါကိးဂၤဒဲး, နကတ့နာ်က့ အဝံၣ်ဖးဒိၣ်တအိၣ်ဘၣ်နီၤ. တၢ်မ့ၢ်သးဆီဒံ မ့ၢ်ဝံၣ်န့ၣ် နဘၣ်သးအီၣ်ဒ်သိးလၢဝံၣ်ဝံၣ်ဆၢဆၢဒ်သိးလၢတၢ်ဖံးတၢ်ညၣ်န့ၣ်, နဘၣ်ကၠီၣ်ဃုာ်ဒီးတၢ်ဃိညၣ်, နဘၣ်ကၠီၣ်ဃုာ်ဒီးအဝဲကဆီညၣ်, ဒီး တၢ်ဖိညီညၣ်နီၤ, ဒီးထိးမံၤညၣ် တၢ်ကျါန့ၣ်ဒီး အဝဲန့ၣ် ဆီဒံဝံၣ်ဖးဒိၣ်နီၤ. မ့ၢ်ဆီဒံယါယိယိဆီဒံယံၤဒီး အဝံၣ်မး ဝံၣ်ဖဲတုၤတၢ်ဘၣ်တၢ်နီၤ. ကဲ လီၤပျီလံမ့ၢ်နီၤ, လီၤခီဖးဒိၣ်တဘ့ၣ်နီၤ, ပျီ ကဲ တမုၢ်တကိးသ့ၣ်ညါ အခါအံၤအီၣ်ဝံၤလံနီၤ, ပူၤပတဲာ်ထီၣ်ဖးဒိၣ်ယဲနီၤ, မုၢ်ကီးနမၤသးဘဲယဲၢ်ဖိနီၤ, အခါဒီးတဲာ်ထီၣ်ဖးဒိၣ်လံ, ပမၤအီၣ်တၢ်မုၢ်ကီးတဲာ်တၢ်အဲၣ်ချုးအဲၣ်ချုးလံနီၤ, ပှၤတမုၢ်တကိးနီၤ, အဝံၣ်နီၤ, အဝံၣ်နာ်က့ နမ့ၢ်လၢဝံၣ်ဖးဒိၣ်ဖးထီမ့ၢ်မးမး, အဝံၣ်ဖဲတုၤတၢ်ဘၣ်တၢ်ဖဲအီၣ်ဝံၣ်အီၣ်ဝံၣ်လီၤနီၤ, ဒ်သိးတဲမုၢ်ကီးလၢဆီဒံဒီး အဝံၣ်ဖးဒိၣ်ဖးထီတအိၣ်ဘၣ်မးနီၤ, နမ့ၢ်မၤဃၢဒီး နမ့ၢ်ဖီဃုာ်ဒီးအဝဲထိးညၣ်, ဒီးထိးမံၤညၣ်ဒီး တၢ်ဃိညၣ်ဒီး အဝံၣ်ဒိၣ်ထီၣ်ကဲမးန့ၣ်နီၤ, ကဲ ပတဲအါတဲထီၣ်လၢတမုၢ်တကိးနီၤ, ဘၣ်ဆၣ်ဒီးတနံၤညါအံၤ ယဟဲပျးလၢတမုၢ်တကိးလၢယဖီတၢ်လၢ တၢ်ဖီဖီလၢကလံၤဂၤနီၤ, အတပၣ်ဒီးအဝဲလၢဆီခီၣ်ဘၣ်နီၤ, ဖီဒီးပနဲဒၣ်နီၤ, ဘၣ်ဆၣ်ဒီးဖီထီၣ်မံၤနီၤ, ခါဆူညါန့ၣ် ယကဖီအုၣ်တမုၢ်တကိး, ဖီမ့ၤလၢထဲကဒီပူၤနီၤ, ဖီမ့ၤလၢကလံၤဖးထီကျါနီၤ, ဖီကဲနီၤ, မၤကတမုၢ်တကိး ကဲ, မ့ၢ်ကဲပတဲအါတဲထီၣ်လၢ FC ကွၢ်တၢ်ဂီၤမူ, FC ဃံဃံဘါယၤ, ယစံးဘျုးစံးဖှိၣ်နသုတလၢာ်စၢၤဘၣ်နီၤ, ကဲ, FC ကိးဂၤဒဲး နသုမၤသ့အီၣ်အိၣ်ဆူၣ်ချ့ကိးဂၤဒဲး bye bye.